ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ပတဲတ့ၢ်အသိးန့ၣ်လီၤ, ပကတဲက့ၤဝဲဒၣ်အကုၢ်ခံဘၣ်ဃးဒီးဖုသီသံၣ် အဂ့ၢ်အကျိၤ, ခီဖျိလၢကီၢ်ပယီၤ, ကီၢ်သူလ့ၤအပူၤဒီးကီၢ်ပယီၤပူၤဒီးတၢ်ဃုမၤဒိးဒီးတၢ်အိၣ်မူတၢ်လဲၤတၢ်က့ၤ ဝံၤဝဲလံ ခဲအံၤခီဃီဝဲဒၣ်ဃိၣ်လိာ်ကျိသူမဲကျိဆူကီၢ်ကၠီၣ်တဲၣ်တကပၤ, အဃိဒီးတၢ်အိၣ်မူန့ၣ်ကးထီၣ်က့ၤဝဲဒ်လဲၣ်ဒီးမၤတၢ်ဒ်လဲၣ်န့ၣ်ဒီး ပကနုာ်လီၤသံကွၢ်အီၤ, ဒီးကကတဲန့ၢ်ပှၤမ့ၢ်ကကတၢၢ်ဧါ, ကမ့ၢ်အကုၢ်ခံဧါ အကုၢ်သၢဧါဒီးပတသ့ၣ်ညါဘၣ်, အဖုၣ်အထီဒီးပတယာ်လီၤတံၢ်တဘၣ်ဒံးဘၣ်. အဃိန့ၣ်ဒီးတချုးဒံးလၢပလဲၤလၢတၢ်နၢ်ဟူဝဲဒၣ် အကုၢ်ခံလၢဖုသီသံၣ် တၢ်ဃုသ့ၣ်ညါနၢ်ပၢၢ်န့ၣ်ဘၣ်ဒီး ဒ်သုသ့ၣ်ညါလီၤ. ပကွဲမုာ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. မ့ၢ်ခဲကဲဒ်ပကဟ့ၣ်လီၤက့ၤတၢ်ဆၢကတီၢ်လၢပဖုသီသံၣ်အစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်တၢ်ဘျုးဖုသီသံၣ် စးထီၣ်သ့လံ. တၢ်ဘျုးဒိၣ်မးလီၤ. တၢ်ဆိကမိၣ်ဒီးပစံးဘျုးစံးဖှိၣ်ဘၣ်က့ၤ ပဖိပလံၤပှၤသူၣ်ဘီၣ်သးစၢ် ဒီးပှၤဒိကနၣ်တၢ်ဖိဒီးပှၤကွၢ်တၢ်ကိးဂၤဒဲး, ယွၤအတၢ်ဆိၣ်ဂ့ၤကလီၤကဒုးမုာ်ဘၣ်ကိးဒံကိးဂၤဒဲးဘၣ်တက့ၢ်မး. ဒီးကးထီၣ်ဖဲ 2000 အနံၣ်န့ၣ်ဒီး ခီဖျိလၢ တၢ်ကီတၢ်ခဲဘၣ်သဂၢၢ်လီၤအသးဒီးယၤ လၢယဘၣ်ကွၢ်ပိာ်ဃဲက့ၤယဖိ, ဒီးဒ်န့ၣ်အသိးယဖိဃီန့ၣ်ဒီး အဒိၣ်တဂၤန့ၣ်ဖျိထီၣ်အတီၤ 10 လံ. ဘၣ်ဆၣ်နာ်က့န့ၣ် အဝဲအဲၣ်ဒိးဆဲးမၤလိကဒီးတၢ်ဆူညါ, အဃိဒီးအဝဲတဲယၤဒ်အံၤ, ပၢ်ဧၢ, ခဲအံၤလဲၤဆှၢယၤလၢဒဲကဝီၤပူၤ, ကီၤလၤဟဲဟ့ၣ်ခီလီတၢ်ကူၣ်ဘၣ်ကူၣ်သ့န့ၣ် တလဲၤမၤလိနဆူ ဒီးလၢတၢ်ဂ့ၢ်ဒ်န့ၣ်အသိးဒီး ယသ့ၣ်ညါယဃဲၤလီၤ, ယဟ့ၣ်န့ၢ်သါဂ့ၤယဖိယလံၤအတၢ်တန့ၢ်နီတမံၤဘၣ်. ဒီးယဆိကမိၣ်လၢယကဂုာ်ကျဲးစၢးဒ်သိးကမၤလိဘၣ်တၢ်ဒီးတၢ်ကူၣ်ဘၣ်ကူၣ်သ့န့ၣ်, တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဒီး မ့ၢ်ဘၣ်ဃ့ၢ်မ့ၢ်ဘၣ်ဟးန့ၣ် ပအိၣ်ဒၣ်ဝဲခံခဲလၢာ်, ဒီးဒ်န့ၣ်အသိးန့ၣ်ဘျီယဂုာ်ကျဲးစၢး ထဲးဂံၢ်ထဲးဘါဘၣ်ဒီး ယဟဲဆှၢအီၤဆူ ဘၣ်ကီဘၣ်ခဲဒဲကဝီၤဖဲန့ၣ်အခါန့ၣ်, ယဟဲဆှၢအီၤလၢကီၢ်မဲာ်ခီၣ်ခါဒဲကဝီၤ, ဒီးယဟဲဆှၢဖဲန့ၣ် ဒီးအဝဲမၤလိတၢ်ဖဲန့ၣ်, မၤလိတၢ်ဖဲန့ၣ်ဘျီဒီး ဒ်ပမ့ၢ်မိၢ်ပၢ်တဂၤအသိးဒီးဘၣ်ကွၢ်ထွဲက့ၤဖိလံၤဒီးဆှၢအီၤန့ၣ်ဒီး ပှၤဟ့ၣ်လီၤတၢ်အီၣ်တၢ်အီဘၣ်ဒ်ပဂီၢ်ကိးညါဒီးကဖးဒိၣ်, ဘၣ်ဆၣ်နာ်က့ ပှၤတဟ့ၣ်လီၤမံၤအူဖးဆါအပှ့ၤဘၣ်. ဒီးဒ်န့ၣ်အသိးဒီးလၢ ပံာ်ဖိဃီဖိလၢပတံၤသကိးဂီၢ်ဒီး လၢ်လၢ်ဖးဃ့အပှ့ၤအသဘျ့သဲသးလၢကညီဖိအလုၢ်အလၢ်ညီနုၢ်အသိးန့ၣ်ဒီး ပှၤတဟ့ၣ်လီၤပှၤဘၣ်. ပှၤဟ့ၣ်လီၤပှၤလၢတၢ်အီၣ်တၢ်အီဒ်လၢလၢပှဲၤပှဲၤလီၤဖဲန့ၣ်အစိၤခါ, ဘျီဒီးဒ်န့ၣ်အသိးန့ၣ်ဒီး ဒ်သိးဒီး ဖိလံၤကသူဘၣ်မံၤအူဖးဆါဒီး ကိးဘၣ်ကီသယံာ်သးဖိတၢ်ဖိတၢ်ပယီၤဖိတဲတဒူၣ်တဆံးကိးဖိနီဖိအဘျဲၣ် တကီတစဲးတမှဲန့ၣ်ဒီး ပကဲပၢ်တဂၤဒီးဘၣ်စးထီၣ်ဃုဖုဃုမၤလီၤ. ဒီးစးထီၣ်ဖဲန့ၣ်န့ၣ် ဟဲလၢတၢ်ခူသူၣ်တခါန့ၣ်, ဟဲလၢတၢ်ခူသူၣ်တခါန့ၣ် တကိးဟ့ၣ်လီၤစ့တဘ့ၣ်, စ့ဘ့ၣ်န့ၣ် စ့လၢအမံၤဟူသၣ်ဖျါ လၢ British တဲဝဲဒၣ်, ဒီး ပှၤဟ့ၣ်လီၤယၤကဲးစလီၤ, ပှၤဟ့ၣ်လီၤယၤကဲးစလီၤဒီး တဲဝဲဒၣ်ဃုစ့တဘ့ၣ်ဒီးနးဘုလၣ်တဘ့ၣ်န့ၣ်, မ့ၢ်ထံၣ်န့ၣ် စ့တဘ့ၣ်န့ၣ် တဲဝဲဒၣ် သးကဟ့ၣ်ယၤ အကလီၢ် 30 တဲဒၣ်, စ့ယိၤန့ၣ်, အံၤဒီးကနၣ်ဒီးယၤပၢ်ယၤရၤဒိၣ်လီၤ. ဘျီဒီး အဝဲ လၢ တၢ်တဆိကမိၣ်ပာ်သူၣ်ပာ်သး ယထံၣ်စ့တဘ့ၣ် ယသကိးဟ့ၣ်လၢ ဒီးတဲဝဲဒၣ်စ့န့ၣ် အတၢ်အိၣ်ဒီးလံာ်ကြီကြာ်တဘ့ၣ် ကိၤဃာ်ဝဲဘုသၣ်တကပၤ, ကိၤဃာ်ဝဲဒၣ်ဒီး ချံၣ်ဆၣ်တကပၤ, ချံၣ်ဆၣ်န့ၣ်တၢ်အိၣ် 13 ဘ့ၣ်, ဆၣ်န့ၣ်ခံကပၤလၢာ်န့ၣ် အိၣ်ဝဲဒၣ် 53 ဖျၢၣ်, အိၣ်ဒီးလံာ်ကြီကြာ်တဘ့ၣ်န့ၣ် အတၢ်တံာ်ဃာ်ဝဲဒၣ်လၢဆၣ်တဖျၢၣ် ဒီးသ့သ့ဘၣ်ဘၣ်ဒီး ယထံၣ်န့ၣ် စ့တဘ့ၣ်, နစ့ဘ့ၣ်အီၤန့ၣ် မတၤဟ့ၣ်နၤလဲၣ်, စ့ဘ့ၣ်အီၤန့ၣ် နလဲၤန့ၢ်ဘၣ်ဖဲလဲၣ်. ယလဲၤန့ၢ်ဘၣ်လၢသုးက့ခံစ့ဘ့ၣ်န့ၣ်, ဒ်န့ၣ်အသိးဘျီဒီး အဝဲစ့တဘ့ၣ်န့ၣ် အဝဲ ယထံၣ်ဘျီဒီး ယကွၢ်လီၤဂာ်ဒ်သိးပှၤတဲပျး ယဲက့ၤကၠီၤ, ဖးန့ၣ်ယၤစ့ပယီၤတကလီၤ, ယသးခုရၣ် ယဆိကမိၣ်ဒ်အီၣ်ဘၣ်လံ, ယဲက့ၤတ့ၢ်လီၤဒီး ပှၤကိးလၢဖးယိၤန့ၣ် ဖးယိၤန့ၣ် လၢညါကဲဝဲ KNU အပဆှါ ဘၣ်ဃးလၢတၢ်ရ့တံၤသ့ၣ်ကိးထံကၠီၣ်တဲၣ်ကီၢ်တပၤန့ၣ်, အဝဲအိၣ်ဒီးလံာ်ဒီးလံာ်ကၠၢ်ကၠၢ်နးနးလီၤ. အအိၣ်ဒီးလံာ်ဒီးလံာ်ကၠၢ်ကၠၢ်နးနး, ဟးကၠါဝဲက့ၤ ကၠါဘီဒီးယပျးန့ၣ် ယပျးန့ၣ်ဘီဒီးကွၢ်ဝဲဒၣ်, တဲတၢ်တဘ့ၣ်ဃီအံၤလီၤတဲဝဲဒၣ် တၢ်တဘ့ၣ်ဃီအံၤ ဖးယိၤဖဲန့ၣ်အခါ အိၣ်လၢ အဝဲအိၣ်လၢစလါလၢကဝီၤ 10, ခံန့ၣ် ယဲကအိၣ်လၢကဝီၤယံၤ ဟဲထံၣ်ယၤ ထံၣ်ဘီယပျၢ် ပျၢ်ဘျီဒီး ဃ့ကၠီၣ်ယတၢ် ဃ့ကၠီၣ်ယတၢ်ဘီ ယတဲ ယတဲအလါတၢ်တဘ့ၣ်တၢ် ယတကိးဟ့ၣ်လီၤယၤတဆီ ယတလီၤဒံးအပှ့ၤဒီး နဟးကၠီၣ်ဟးမၤဂီၤ ယဘၣ်လီၤယမၤတဘ့ၣ်ဘၣ်. စ့ဘ့ၣ်မ့ၢ်ဟးဘၣ်ဘၣ်မ့ၢ် ယကစၢ်သံဃုာ်လီၤ ယမ့ၢ်တသံဃုာ်တညီဘၣ် ယတဲ အပှ့ၤတထံၣ်ဘၣ်. တဲကဲမ့ၢ်ကၢ်န့ၣ်န့ၣ် ယကမၣ်လီၤယတကိးတဲဒၣ်, ယတဲနတကိးဖျိ တဲတၢ်တကိးန့ၣ်အိၣ်လၢမ့ၢ်ယူၤ, တၢ်တကိးန့ၣ် အတၢ်ကဲဝဲဒၣ် ကၠီၣ်တဲာ်အပလံးဘိၣ်မူဖးဒိၣ်တဲဝဲဒၣ်, ပလံးအခိၣ်ဖးဒိၣ်တဲဝဲဒၣ်. ယတဲတကွၢ်နၤမ့ၢ်မၤလီၤမၤလီၤ, ဘျီဒီးမၤလီၤဝဲ, မၤအဆဲးကျိးလၢစဲးဧါ လၢဆဲးကျိးလၢအီစီၣ် ဘျီဒီးတၢ်ဟဲ, ဟဲဘျီဒီး အဝဲဃ့ကၠီၣ်ကဒီးဝဲ, ဃ့ကၠီၣ်ယတအဲၣ်ဘၣ်, ဘျီဒီးဖးယိၤန့ၣ် တၢ်ဝဲယတဲယိၤတဘၣ်, ဘျီဒီးတဲပျးတွဲတၢ်ဘ့ၣ်တၢ်ဃ့ကၠီၣ်တဲာ်ဝဲဘၣ်, အဘျီတဲမ့ၢ်တဲာ်န့ၣ် တၢ်ကဒိအဂီၢ် ယတဲအၢ နမ့ၢ်ဒိအဂီၢ်ခါဒ်ဒိသ့, ဘျီလဲၤပှ့ၤဝဲ camera ခွံၣ်တရိ လၢညါခီ အိၣ်ဝဲဒၣ် 32 ပူၤကိးဝဲဒၣ်, ဘျီဒီးပှၤက့ၤသ့ၣ်လဲၤပှ့ၤဝဲ camera ခွံၣ်တရိဘျီဒီးဟဲက့ၤဒိဝဲဒၣ်, ဒိဝဲတၢ်ဂီၢ်န့ၣ်, ဒိဝဲတၢ်ဂီၢ်ဘျီ မ့ၢ်ဝဲယကစၢ်ဟံးဃာ်ဘျီဒိဝဲဒၣ်, ဘျီဒီးပာ်လီၤစ့ဘ့ၣ်လၢချီၣ်ပူၤဒါလီၤချီၣ်ယိာ်ဘ့ၣ်ဒိဝဲဒၣ်, ဒိဝဲမ့ၢ်ဖးယိၤဟံးဃာ် ဒိ ဒိ 12 ထံၣ်, 32 ထံၣ်, 32 ရိယဲၢ်န့ၣ်, ခွံၣ်ဘ့ၣ်, ဒိဝဲပျၢ်, ပျၢ်ဘျီဒီး က့ၤကၠီၣ်ဝဲဒၣ်တၢ်ဂီၤခါက့ၤသ့, က့ၤသ့ဘျီန့ၣ် စ့ဘ့ၣ်တဖျါဘၣ်နၤ, ပှၤကညီအဂီၢ်န့ၣ် ဖျါဆဲးဆီၣ်ဒီလီၤ, စ့ဘ့ၣ်န့ၣ်အလံာ်မဲာ်ဖျၢၣ်တဖျါလၢၤဘၣ်, ဆါတဖျါဘၣ်, ဒီးလံာ်ကြီကြၢးဘ့ၣ်နာ်က့ ကွၢ်တီတဘၣ်, ဖျါလီၤဝဲဃးခဲကၢန့ၣ်, ဘျီဒီးလၢအကျိာ်ကးန့ၣ်, ဒီးလၢစ့ဘ့ၣ်န့ၣ် အတဟီၣ်ဆူၣ်အသးဆူၣ်ထီၣ်လံနၤ, ဘျီဒိတဖျါဘျီဒီး ဟဲကဒီးတဘျီ, ဟဲတဘျီဘျီဒီး ကွဲးယၤ, တဲဝဲဒၣ် ယမ့ၢ်လဲၤသးတကစၢ် သးကက့ၤထဲးဝဲအဂီၢ်လၢ computer တဲဒၣ် ဖဲန့ၣ်အခါမ့ၢ် computer လၢဒဲကဝီၤတအိၣ်ဒံးဘၣ်, ပဟဲတိခိၣ်လီၤဖဲန့ၣ်ပတီၢ်တဘၣ်, ဘျီဒီး ယလံာ်တအိၣ် ယလဲၤတအိၣ်ဒီး ယကလဲၤဒီး ယလီၤကီကီခဲခဲ, ဘၣ်ဖးယိၤဂၤအမၤခးယၤ တဲဝဲတလိၣ်ဘၣ်, ဘၣ်ထုးထီၣ်ပျၢ်ယၤလၢအလံာ်အလဲၣ်, တလိၣ်ဘၣ်, တၢ်လံာ်တၢ်လဲၤအိၣ် ကီၢ်ကၠီၣ်တဲာ်ဒီဘ့ၣ်န့ၣ် သးသ့ဒီဘ့ၣ်လီၤတဲဝဲ, ဘျီဒီး ပလံာ်ဂၤနာ်က့ အတဲပှၤကညီတဘၣ်ဘၣ်, တဲပှၤကညီတဘၣ်ဘျီဒီး အဝဲ ဖးယိၤတဲပျၢ်ဘျီဒီး အမၤခးတဲတလိၣ်ဘၣ်, ပိာ်သးခံတဘၣ်နီတမံၤဘၣ်, ဘျီဒီး လဲၤသၢဂၤန့ၣ်, အဝဲဟဲတဂၤလီၤ, ဟဲလၢအကစၢ်ကါလီၤ, ဘျီဒီးဒိးထီၣ်ကါလဲၤ, လဲၤလၢမုၢ်ယူၤဘျီဒီး ပလဲၤ ယလဲၤတုၤမုၢ်ယူၤအတိၢ်ခိၣ်ဆိကတၢၢ်ဘျီဃီန့ၣ်လီၤ. တိၢ်ဘျီဃီန့ၣ်ဘျီဒီး ယဆိကမိၣ်တၢ်မုၢ်ယူၤဒီး ပတဟဲဘၣ် ပနၢ်ဟူမုၢ်ယူၤဘီကီးဘီစးပှၤ ပူၤလၢပထံပကီၢ်, မုၢ်ယူၤဘီကီး မုၢ်ယူၤဘီကီးတဲဘၣ်န့ၣ်ဘျီ ဟဲတုၤကီၢ်တမၤကွၢ်ကီး ဟးတသ့တီတဘၣ်, ဘျီယတဲ ဖးယိၤယတဲဒီး ပဟဲတုၤကီးလၢမုၢ်ယူၤတကီၢ်ကီး ပဟးကွၢ်ကီး အဲၣ်တအဲၣ်လဲၣ်, တဲဝဲနမ့ၢ်ဟးကွၢ်ကီးန့ၣ် ဘၣ်လဲၤမၤတီမီၢ်လံမး, နဟးတနံၤအဂီၢ်န့ၣ် နဘၣ်မၤလံ 20 မး, အဘျီယတဲမ့ၢ်ကန့ၣ်မ့ၢ်ပလံၤဂၤမၤစၢၤပှၤ, မၤဘၣ်ဒီး အဝဲတဲဘၣ်ပလံၤဂၤ တဲဝဲတလိၣ်ဘၣ် နမ့ၢ်အဲၣ်ဒိးဟးကွၢ်သးကဆှၢနၤတဲဒၣ် တလိၣ်လဲၤမၤလံ လဲၤမၤလံလၢခီလီၤကံလီၤတဲဒၣ်, သးကဟးဆှၢနၤ, အဘျီထုးထီၣ်ဝဲပလံၤအဆ့ကၤန့ၣ် ယဂီၢ်တဘ့ၣ်, အဘျီဖးယိၤဂၤအဂီၢ်တဘ့ၣ် ထုးထီၣ်ဆ့ကၤခံဘ့ၣ်ဘျီဒီး ဒိးထီၣ်ကါလဲၤ, တနံၤန့ၣ်န့ၣ် လဲၤဟးကွၢ်ကီးက့ၤမုၢ်ယူၤတၢ်လီၢ်လၢကၤရအိၣ်ခံအမ့ၢ်လၢ အဝဲ စ့ဖးဒိၣ်ဘျီလဲၤကွၢ်ကီးယၤလၢထီၣ်ပူၤခဲလၢာ် လဲၤကွၢ် လၢကဘီယူၤပျီလဲၤဆှၢယၤလၢကဘီယူၤပျီလဲၤလၢမုၢ်ယူၤအထီၣ်ပူၤ လဲၤပျးယၤခဲလၢာ် ဘျီဒီးလၢမုၢ်ယူၤအဝ့ၢ်ခၢၣ်သးလၢ ပှၤသးဝံၣ်တၢ်ကၤရအိၣ်ခံအလီၢ်လဲၤပျးခဲလၢာ်, ဟးမနုၤတနံၤ, ဘျီဟဲက့ၤမံ, ဟဲက့ၤမံဘျီဒီး လဲၤထဲးဝဲတၢ်ဂီၤန့ၣ် ထဲးဘၣ်ဒၣ်တၢ်ဖျါ တၢ်ဖျါကနၤ, တၢ်ဖျါကနၤဘျီဒီး တဲဝဲဒၣ်အအံၤန့ၣ် စ့ဘ့ၣ်န့ၣ် ဟ့ၣ်လီၤတလၢလၢပှၤကညီနီတဂၤတဂ့ၤနီၤ တဲဒၣ် တဘၣ်အၢၣ်လီၤလၢပှၤကညီနီတဂၤတဂ့ၤ မၤလၢဘျီဒီး စ့ဘ့ၣ်ဆဲးက့ၤကၠီၣ်ကဒါဆူဒဲကဝီၤပူၤလၢမဲာ်ခီၣ်ခါဒဲကဝီၤ, ဆဲးက့ၤတုၤဘျီဒီး အဝဲ ဘိၣ်ကျၢၤဒိၣ် ဘိၣ်ကျၢၤဒိၣ်တဂၤဖုမီပှၤကိးဖုမီ ကၠီၣ်ကျၢၤထူအတဲလီၤတၢ်ကစီၣ်ခဲအံၤ, အဝဲသးဖျီဒီး ယဖိဒိၣ် တဂၤဃီဆၢန့ၣ် ပှၤကဲသုးရ့ၣ်ခိၣ်ခဲအံၤ, ဘျီဒီး အဝဲ ယဖိဒိၣ်ဂၤန့ၣ် ဖဲန့ၣ်အခါဘိၣ်ကျၢၤဒိၣ်န့ၣ် ဟဲပာ်မါလၢမဲာ်ခီၣ်ခါဒဲကဝီၤ, ယဖိဃီဖိဟဲအိၣ်ကၠိ, အိၣ်ဒီးယၤတဖိဃီ, အဘျီဒီး ဝံၤလီၢ်ခံဘျီဒီး ယဖိဒိၣ်န့ၣ်ကွဲးလီၤအီၤဒီးယတၢ်ပရၢတဘ့ၣ် တဲဝဲဒၣ် ဖါတံၢ်ဧၢ တဲဒၣ် ခဲအံၤန့ၣ် သးကဲပှၤသုးဖိလီၤ သးတၢ်သူၣ်တယၢၤနီတမံၤဒီး ခီဖျိလၢဖုမီန့ၣ် အတၢ်ရဲၣ်ကျဲၤလၢကဖျီသးအဃိန့ၣ်ဒီး သးကဆဲးကျိးသးမိၢ်သးပၢ်န့ၣ် တမ့ၢ်တၢ်ညီဘၣ်, ဒီးသးပုၢ်သးဝဲၢ်သးတထံၣ်နီတဂၤဘၣ်အဃိန့ၣ် တၢ်ညီကတၢၢ်လၢယၤတဂၤလီၤ. ခဲအံၤန့ၣ်န့ၣ် တၢ်မုၢ်ကျိၤလဲၤလီၤလၢနအိၣ်န့ၣ် ပှ့ၤန့ၢ်ယၤ တၢ်ကူတၢ်ကၤခံစူၢ်လၢယကထီၣ်တၢ်ဖျီအဂီၢ် ဒီး အဝဲ ခိၣ်ဖၢၣ်ဖိလၢတၢ်ကမၤဝဲဒၣ် ဖီသူဖိဖီဝါအဖိအဂီၢ်န့ၣ် အဘိ 20 သ့ဒီး အဃိန့ၣ် တၢ်မၤလၢအကိၢ်ယၤလီၤ. ဘျီဒီးဒ်န့ၣ်အသိးဘျီဒီး ဒီးယကွၢ်လီၤဒီးတၢ်အံၤဒီးတၢ်ဖးကီညါ ဘျီဒီး တမုၢ်ကျိၤဝဲန့ၣ် ဟဲအိၣ်ဖီၣ်ညါတဝဲတဝဲန့ၣ်လဲၤတပှၢ်တၢၢ်လီၤ. ယတဲပလဲၤပခံခးထီခးတၢၢ်အိၣ်ဒီး တလိၣ်ဘၣ် က့ၤဒီး တၢ်အံၤန့ၣ် တၢ်ဟးလၢတၢ်ကရၢကရိဖျံးလီၤ. အမ့ၢ်ကန့ၣ်ကန့ၣ် ဘျီဒီး ယပိာ်ခံန့ၣ် ယပိာ်ခံန့ၣ် စ့ဘ့ၣ်ယတပာ်တ့ၢ်ဘၣ်, စ့ဒီး ပတဟံၣ်ဒီးပှ့ၤဒီးပာ်တ့ၢ်နါစိၤတညီဘၣ်, ယဟးဝံၤ ယဝံၤဘျီဒီး ယလဲၤန့ၣ် ယလဲၤဝဲတ့ၢ်တၢ်ဒီးခံနွံ ယလဲၤဖျီယဖိဒိၣ်န့ၣ်, ဘျီဒီးယိၤပလံၤဂၤန့ၣ် က့ၤကျဲၤစ့မး တၢ်ဖးယိၤရဲၣ်ကျဲၤတဆီ, တၢ်ဖးန့ၣ်အဃိ 30, ဘၣ်က့ၤကျဲၤစ့လၢအသ့ၣ်ခိၣ် ကျဲၤစ့ဘၣ်ဟဲန့ၣ်, ဟဲဘၣ်ဒီးဘၣ်လၢယတူၢ်အိၣ်, ယတူၢ်အိၣ်ဘျီဒီး ဖးယိၤဟဲဃုယၤလၢယဟံၣ်ဒီးတထံၣ်လၢၤ, ဟဲက့ၤလၢကီၢ်ပူၤဒီး ဟဲက့ၤဖျီယဖိဒိၣ်, ဘျီဒီးအဝဲဟဲခိးယၤမ့ၢ်ခံသီ ပလံၤဂၤန့ၣ် ဟဲကၠီၣ်ဒီးစ့ကနၤလံ အကလီၢ် 30 န့ၣ်, ဘျီဒီး ယဲယလဲၤဖျီယဖိဒိၣ် ယဟဲက့ၤဘၣ်ဖးယိၤဟဲဒိၣ်ဘျီ, တဲဝဲလၢ်လၢ်လၢ် မၤတၢ်ခါဒီး ပှၤတနာ်နံၣ်လၢသးဒီး ဒီးနဟးဒီးနတတဲဘၣ်ကီသးနီတစဲးတဲဒၣ်, ယတဲဒိးတၢ်တိာ်ဘၣ် တၢ်ဆိကမိၣ်မ့ၢ်ကတံာ်တာ်ဒ်ဖးယံာ်ဒီး ယတတဲဘၣ်ယဃ့နၤ, ဒီး တဲဝဲဒီးစ့ဘ့ၣ် အိၣ်ဒံးယၤ ယတဲအိၣ်, အိၣ်ဘျီတဲဝဲဒၣ်, ယတဲမ့ၢ်ကန့ၣ်နဆဲးကျိးက့ၤမး, အဘျီဆဲးကျိးစးဘျီ ဆဲးကျိးဘၣ်အစ့ၢ်ကီးတနာ်လၢၤအီၤ, အစ့ၢ်ကီးတနာ်လၢၤအီၤဘျီဒီး မၤဘၣ်, မၤဘၣ်ဘျီအိၣ်လၢခံ စ့ၢ်ကီးဟဲလၢစီတဂၤ, အန့ၣ်ခါထူပျဲၢ်က့ၤလံနီၤ ထူပျဲၢ်ဟဲလၢစီတဂၤဘျီ, ယပျးန့ၣ် ပျးဘျီဒီး တဲဝဲနဖးဆံးဒိၣ်လဲၣ်, ဘျီယဒွးတဘၣ်ဃးလၢဖးယိၤ, ယတဲပှၤမ့ၢ်ဟ့ၣ်ယၤကလီၢ် 10 ဆါ ယတဲအီၤ ဘျီဒီး အဝဲတဲမ့ၢ်ကန့ၣ် ကွၢ်ဝဲကကနၤနၤဝံၤဘျီဒီး အဝဲဂၤဆွဲဝဲအဂီၤလၢခီပံာ် ဒါလီၤဘၣ်ရံရူဝဲဒၣ် တၢ်ဖျါမံၤမ့ၢ်ဖျါကနၤ ရံရူဝဲဒၣ်လၢစၢၤဘိန့ၣ် ရံရူရံရူဘၣ်ဒီးတၢ်ဖျါဒီဘ့ၣ်ကနၤ အတဒိလၢ camera ဘၣ်, က့ၤဘျီဒီး ဆဲးကျိးဘျီဒီးဟဲ, ဟဲဒီးမ့ၢ်ယခူၣ်တကးတဝၢသၢ ဟဲဘျီဒီး က့ၤကျဲၤစ့အကလီၢ် 10 ဟဲကၠီၣ်တုၤ လၢစလါန့ၣ် ဟဲကၠီၣ်တုၤဘျီဒီး ပစံးလီၤသးဒီး ယလဲၤ, ယလဲၤဘျီဒီး ယလဲၤတိၢ်နုာ်အဖးယိၤဂၤန့ၣ် ဒီးယမ့ၢ်တတဲန့ၢ်အီၤဝံၤဧါ, တဲဝဲနသးလၢဖျဲး, ယတဲအီၤစ့ဘ့ၣ်နကျဲၤကပျၢ်ဘျီ ပှၤဟဲကျဲၤဝဲသီတဂၤ, ဟ့ၣ်တဲဝဲသ့ဝဲလဲၣ် ပှၤမ့ၢ်ကျဲၤတဂၤမတၤလဲၣ် ယတဲ ယိၤလီၤ ယတဲအီၤ, တဲဝဲဒၣ် မ့ၢ်ကန့ၣ်အသးဟ့ၣ်နၤဆံးဒိၣ်, ယတဲအီၤ, ယတဲန့ၢ်အီၤကလီၢ် 10 လီၤမး, အါ တညီဘၣ်တညီဘၣ် စ့ဘ့ၣ်ဘၣ်ဃးဒီး မ့ၢ်ကန့ၣ်သးကလဲၤပိာ်တခံဘၣ် လဲၤပိာ်တခံန့ၣ်, လဲၤပိာ်တခံဘၣ်တိၢ်နုာ်ဒီး ယိၤလၢအဟဲကၠီၣ်စ့အကလီၢ် 10 ဂၤလၢယပျးန့ၣ် အဘျီတဲဝဲဒၣ် စ့တဘ့ၣ်န့ၣ် အတၢ်ဘၣ်ဃးဃုာ်ဒီးသးမး ဖးယိၤလဲၤတဲအဒိးန့ၣ် ဘၣ်ဃးဃုာ်ဒီးသးအဃိန့ၣ်န့ၣ်, နမ့ၢ်သးဟ့ၣ်တပှၢ်တၢၢ်န့ၣ်, စ့ဝဲန့ၣ် ကန့ၢ်ဝဲအကလီၢ် 50, 30 ဒ်နကဘၣ်ဟ့ၣ် နမ့ၢ်တဟ့ၣ်ဒ်နက့ၤကၠီၣ်တသ့ဘၣ်တဲ အဘျီဒီး ယိၤတဲဝဲဒၣ် သးဝဲသးကျဲၤ သးက့ၤကျဲၤသးသ့ၣ်ခိၣ်တၢ်ဟ့ၣ်လီၤသးစ့အကလီၢ် 10 လီၤမး, မ့ၢ်အကလီၢ် 30 ဂၤခါဒီး တၢ်မၤတသ့အတၢ် သးက့ၤတဲသးသ့ၣ်ခိၣ်အကလီၢ် 10 လီၤ, အတၢ်ဟ့ၣ်လီၤသးစ့အကလီၢ် 10 လီၤ. တဲဝဲမ့ၢ်ဆံးကတၢၢ်န့ၣ် က့ၤတဲနသ့ၣ်ခိၣ်န့ၣ် မ့ၢ်ဆံးကတၢၢ်ကဘၣ်မ့ၢ် 25 ကလီၢ်တဲဒၣ်. နုာ်ဂၤဘီက့ၤက့ၤဘီဟါမၢ်ပှၤတီၢ်တုၤခဲဘၣ်လၢ ယဃုသ့ၣ်ညါ မ့ၢ်လီၤကၢ်ဒီးပန့ၣ်ဘျီဒီး ပကဘၣ်ဃုကျိၣ်ဃုစ့ဒီးပဖိပလံၤအဂီၢ်ဒုးဆံဘျီဒီး ယမၤသကိးတၢ်ဒီး သ့ၣ်ခိၣ် ပူၤဘျူ ဒီးဖးနဲၣ် ယကဲအီၤပှၤဆွဲတမါဒီး ယပၢလံၤဘျီဒီး ယက့တကဲး ဘျီဒီးအဝဲဆၢသၢယၤလၢ ယလူၤကျိၣ်လူၤစ့န့ၣ် ဖဲန့ၣ်အခါ ဆွဲဖျိးဆွဲနီၤလၢ ဖးလဲၢ်န့ၣ် ဖးလဲၢ်စုပိာ်မုၣ်ခံ ကၠီၣ်ပျၢ်ခံလၢစ့ ဝၤကလီၤ ဘျီဃီလၢဖိစီန့ၣ် ယဟးလံၤလူၤကျဲန့ၣ် ယဘၣ်လူၤကျိၣ်လူၤစ့ ယဝံစ့ယချၢခံယပျံၤတၢ်ဒီး ယဘၣ်လူၤပှၤဒိစံၣ်ယၤကျဲ ယဟးခံဂၤ ဘျီဒီးအဝဲ ဟ့ၣ်လီၤယၤဒီးကျိတခိၣ် ဘံၣ်တိၣ်ဝီၤရ့ၣ် ထူထူ နဟးဝံန့ၣ်ဂ့ၤဘၣ်ကျိ ဘၣ်မနုၤတၢ်ဂ့ၤတၢ်တဂ့ၤဘၣ်ညီ ဟးဝံဟးဝံဂီၢ်ဒီး တၢ်ကါဘၣ်မနုၤတၢ်ဂ့ၤတၢ်တဂ့ၤတညီ ဘျီဒီးဖဲန့ၣ်အခါန့ၣ်ဒီးပတဲလဲၣ် ယရ့တံၤရ့တကိးဂၤစုကီၢ်ကၠီၣ်တဲၣ်တပၤဘျီဒီး ယဟးစံးကွၢ်ဘၣ်ဃးပှၤကညီ အထူထံးလၢကၠီၣ်တဲၣ်ကီၢ်တပၤ တချုးန့ၣ်ကၢ်လီၤပှၤကညီဂ့ၢ်ကျိၤန့ၣ် ကဲနစ့တဘ့ၣ်န့ၣ်န့ၣ် အဂ့ၢ်အကျိၤလၢခံလဲၤတုၤဖဲလဲၣ် ဒီးပက့ၤက့ၤအကစၢ် အကတၢၢ်ဘျီဒီး ဘၣ်ကၠီၣ်ဘၣ်ယိၣ်ထၢထၢဟါမၢ်ပက့ၤက့ၤလီၤကစၢ် နတဲတၢ်တကုာ်ဒ် ယကဆဲးကျၢက့ၤနၤ ပကတဲအခါလၢ private လီၤ. ဘၣ်မနုၤ က့တဘ့ၣ်န့ၣ် အဂ့ၢ်ကျိၤယဲယသ့ၣ်ညါမး, အဝဲဒၣ် က့တဘ့ၣ်န့ၣ်န့ၣ် ခဲခဲနီၤ ယဃုကွၢ်က့ၤန့ၣ် က့တဘ့ၣ်န့ၣ်လၢ အမဲရကၤ dollar န့ၣ်န့ၣ် အဝဲဒၣ်ယဲၢ်ကကွဲၢ်လၢ dollars အဃိန့ၣ်ဒီး က့တဘ့ၣ်န့ၣ် ပကတဲသကိးလီၢ်ခံ တဲလီၢ်ခံအဂီၢ်, တဲလီၢ်ခံ, တဲလီၢ်ခံအဂီၢ် လၢဟီပျီပဝဲဒၣ်ဝဲနၤတယၤ လၢနတဲတဘျီဃီန့ၣ် ယသ့ၣ်ညါလၢၤမး တၢ်ယဲလၢညါန့ၣ် ယဃုယမၤသကိးဒီးပှၤမၤက့တဂၤမး အဃိလၢက့တဘ့ၣ်န့ၣ် တဲတဘ့ၣ်ဃီန့ၣ် တဘျီဃီန့ၣ် ယဆီၣ်လီၤခဲအံၤနီၣ်ဂံၢ်ဘၣ်လီၤ နံၣ်မတၤလဲၣ်လၢမတၤ ယသ့ၣ်ညါလီၤ နတဲက့တဘ့ၣ်န့ၣ်, အဃိဒီးက့တဘ့ၣ်န့ၣ် ခဲခဲန့ၣ် မ့ၢ်ဆီၣ်လီၤဝဲဒၣ်န့ၣ် အိၣ်ဝဲဒၣ်လၢ ယဲၢ်ကကွဲၢ်တုၤလၢနွံကကွဲၢ်လၢက့ dollars အမဲရကၤ dollars န့ၣ်, အဃိဒီးပှၤက့ၤလၢဖုသးပှၢ်န့ၣ် အိၣ်လီၤသၢနတၢ်န့ၣ် အိၣ်မူဒံးဘၣ်. Okay တခါပကပာ်ကဲဖဲအံၤ ဒီးပကတဲလၢနဂ့ၢ်အီၤ ကဒီးလၢနမၤလိဒီးတၢ် ကဒီးဖဲန့ၣ်ဘျီဒီး လၢတၢ်ဖံးသကိးမၤသကိးဘျီ တဟးလၢကီၢ်ကၠီၣ်တဲာ်ပူၤဒီး ပှၤကညီလၢကီၢ်ကၠီၣ်တဲာ်ပူၤအိၣ်မး ဘၣ်ဆၣ်ကဒီးတၢ်စံၣ်စိၤတဲစိၤ တဆီတဆီတဆီ တခါတခါတခါဒီး ပှၤတဲန့ၢ်ယၤဖိဆီဖိဆီဆံး, ဘျီပှၤတဲန့ၢ်ယၤဘျီန့ၣ် ဘၣ်ဃးလၢ ကီၢ်ကၠီၣ်တဲာ်အတၢ်စံၣ်စိၤတဲစိၤ ဒီးပူၤဟးဖျိးအဂ့ၢ် ဟးတဲညါဖိစဲးဖိစဲး, ဘျီဒီးတုၤလၢမုၢ်ယူၢ် မုၢ်တြီၤအဂ့ၢ် ဆၣ်နၢ်ဟူအါထီၣ်မနုၤတကဲးတကဲးတကဲး, ဘျီဒီးတမၤနီၣ်ဃာ်, တမၤနီၣ်ဃာ်တခါကဲးတခါကဲးဒီး တၢ်လၢမုၢ်ယူၢ်မုၢ်တြီၤန့ၣ် ကဲထီၣ်သးဒ်လဲၣ်, နစံးကွၢ်, အဝဲတဲပျးယၤ, တဲပျးဆီဆီ, ဘျီဒီး လၢခံန့ၣ် ယသ့ၣ်ညါလၢ တၢ်လၢမုၢ်ယူၢ်ဒီးမုၢ်တြီၤန့ၣ် အခီၣ်ထံးမ့ၢ်ဝဲဒၣ် ဖုကတၢၢ်အဖိခွါဒီးအဖိမုၣ်အမံၤ. မုၢ်ယူၢ်န့ၣ် မ့ၢ်ဖုကတၢၢ်အဖိမုၣ်အမံၤ, တဂၤဃီလၢအဖုကတၢၢ်ဟီၣ်ဃီလၢဃိာ်ဝးလၢဟံၣ်ဘၣ် အမးလၢပှၤနါန့ၣ် ဒိဝဲအကီၢ်ဆၢလၢဃိာ်လီၤကျိဘီန့ၣ် ကဲထီၣ်ဝဲမုၢ်ယူၢ်မုၢ်တြီၤ, မုၢ်ယူၢ်မုၢ်တြီၤန့ၣ် မ့ၢ်ဖုကတၢၢ်အဖိခွါအမံၤ. အန့ၣ် ယသ့ၣ်ညါထီၣ်ဖဲန့ၣ်တခါ မုၢ်ယူၢ်မုၢ်တြီၤန့ၣ် မ့ၢ်ဝဲဒၣ် ဖုကတၢၢ်အဖိမုၣ်အမံၤဒီး အဖိခွါအမံၤ. မ့ၢ်တဲဝဲပအိၣ်လၢကီၢ်မုၢ်, ဝဲပအိၣ်လၢမုၢ်တြီၤဟီဒ်ကဲဖုကတၢၢ်အဖိခွါ, ပှၤလၢဟဲအိၣ်လၢမုၢ်ယူၢ်လၢယိၤကီၢ်ကီၢ်ကၠီၣ်တဲာ်ဟီဒ်ကဲဖုကတၢၢ်အဖိမုၣ်. တၢ်လီၢ်လၢမုၢ်ယူၢ်မုၢ်တြီၤန့ၣ် ကဲထီၣ်ဒၣ်အခီၣ်ထံးန့ၣ် မ့ၢ်ပှၤအမံၤလီၤ. မ့ၢ်ဝဲဒၣ် ဖုကတၢၢ်အဖိမုၣ်ဒီး ဖုကတၢၢ်ဖိခွါအမံၤ မုၢ်ယူၢ်မုၢ်တြီၤန့ၣ် ကဲထီၣ်ဝဲကီၢ်မုၢ်ယူၢ်ကီၢ်မုၢ်တြီၤမး, ဒိဖးဝဲ အဖိမုၣ်ဖိခွါခံဂၤအကီၢ်ဆၢလၢဃိာ်လီၤကျိန့ၣ်, ဘျီဒီး ဝံၤအလီၢ်ခံန့ၣ် ဖဲအဝဲ 2004 န့ၣ် မဲာ်ခီၣ်ခါန့ၣ် ပှၤပျီဂၤ ခီဖျိလၢ မဲာ်ခီၣ်ခါန့ၣ် ထံဒိၣ်လီၤဘီ တၢ်ကရၢၢ်ကရဲ တၢ်သဘံၣ်သဘုၣ်အါထီၣ်ဘီ ပှၤပာ်ဒ့ၣ်ပာ်ကမၣ်တဲဝဲ ကၠီၤပၤမိၢ်အကၠိဝဲဘီ ပှၤဟဲတဲကိးမုၢ်နံၤကိးမုၢ်နံၤဘီဒီး 2004 န့ၣ် ပတဲလၢဖံးလီၤနီၤဘီ ပှၤပျီသုးမဲာ်လးအူ, ပှၤပျီသုးမဲာ်လးအူဘျီဒီး ဖဲန့ၣ်အခါန့ၣ် ပှၤဃုထၢယၤလၢကမံးတံာ် လၢတၢ်သူၣ်ထီၣ်ဘှီထီၣ်န့ၣ် ပာ်ဃုာ်ဒီးအဝဲ ဒဲကဝီၤဃိာ်အဟးထီၣ် လၢမဲာ်ခီၣ်ခါဒဲကဝီၤ ဘျီဒီးပကဲတၢ်သူၣ်ထီၣ်ဘှီထီၣ်ကမံးတံာ်ကျါ ပမ့ၢ်ဆၣ်အဲၣ်တၢ် ပလဲၤမၤတၢ်ဖဲပှၤသူၣ်က့သးပှၢ်န့ၣ် ဖရၣ် ဖဲန့ၣ်အခါန့ၣ် ပှၤတီခိၣ်ရိၣ်မဲလၢသဝီတပၤန့ၣ် ကိးဝဲဒၣ်လၢ သရၣ်မုၣ်လါပှဲၤ ပလဲၤပတကျိးနာ်က့ ပှၤပာ်ပှၤလၢပှၤသူၣ်က့သးပှၢ်ကျါ ပှၤဂၤပူၤတၢ်ကျိးအဝဲဒၣ် ပတကျိးတကျိးနာ်က့ ပှၤပာ်ပှၤလၢပှၤကမံးတံာ်သူၣ်က့သးပှၢ်ကျါ ပှၤဆှၢန့ၢ်ပှၤတၢ်အီၣ်တၢ်အီဆီ ဆီန့ၣ် ဟဲဆှၢပသ့ၣ်ညါဒီတြၢ်ဒီတြၢ်ထူၣ်ဒံးအါ ပှၤလၢအီၣ်ဘံၣ် တခါ ဘျီဒီးအိၣ်ဖဲန့ၣ် ဖဲန့ၣ်အခါန့ၣ် ဘၣ်ဖဲလၢ 2004 န့ၣ် ဘိၣ်ကၠိမၠးန့ၣ် ပှၤမၢလဲၤမၤပံာ်ခးဆဲဒီးခ့ၣ်ညိ လဲၤလီၤ ဟါလီၤခီန့ၣ် ကနၣ်တကိး ယကနၣ်ပယီၤတဘၣ်နာ်က့ ယဂုာ်ကျဲးစၢး ယမၤတကလံၤဒၢဖိလီၤ ယကနၣ်ပှၤညီကနၣ်ကိးဂၤလီၤ ပှၤသူၣ်က့သးပှၢ်န့ၣ် ကနၣ်ဝဲ ဘိၣ်ကၠိမၠးလဲၤထံၣ်လိာ်သးဒီးခ့ၣ်ညိလၢဝ့ၢ်တကူၣ် မၤ birthday ပန့ၣ် ကီၢ်ခိၣ်ဘိၣ်မၠးန့ၣ် ဘိၣ်ကၠိမၠးန့ၣ် ကီၢ်ခိၣ်ဘိၣ်မၠး ကီၢ်ခိၣ်ဘိၣ်မၠး အဘျီဒီးဝံၤအလီၢ်ခံဘျီန့ၣ် ပတဲလီၤလၢအဖုၣ်အဆိဆိဆိကဲကဲနီၤ တၢ်အိၣ်တ့ၢ်လီၤ တၢ်အိၣ်တ့ၢ်လီၤ 10 မံးနံးလီၤ လၢလီၢ်ခံဘျီန့ၣ် ယကနၣ်လၢတၢ်ကစီၣ်န့ၣ် ပယီၤဒုးအိၣ်ထီၣ်ဒီးဝ့ၢ်ခိၣ်အသီတဖျၢၣ် လၢန့ၣ်ပံၤဒီး န့ၣ်ပံၤဒီးန့ၣ် တဲဝဲဒၣ်လၢအတၢ်ဒုးအိၣ်ထီၣ်ဝဲဒၣ် အဝဲ တဲယသးက့ယွၤ ဘၣ်ဒုးအိၣ်ထီၣ်ဝဲ အူယံၤ ဒုးအိၣ်ထီၣ်ဝဲတရံးဆၣ်ယိၤ ဒုးအိၣ်ထီၣ်ဝဲဒၣ် ဝ့ၢ်ခိၣ် ဒုးကဲထီၣ်က့ၤလၢဝ့ၢ်ခိၣ် အဘျီလၢဝ့ၢ်တကူၣ်ဖျၢၣ်န့ၣ် ဒုးကဲထီၣ်ဝဲလၢဝ့ၢ်ခိၣ်ခံ လၢန့ၣ်ပံၤဒီး ဒုးကဲထီၣ်ဝ့ၢ်ခိၣ်တၢ အဘျီယသးတမံဘၣ် ယသးတမံဘျီဒီး ယအဲၣ်ဒိးလဲၤဃုသ့ၣ်ညါဒံးဧါ ယသ့ၣ်နီၣ်ထီၣ်ဝဲပဒိၣ်အီၣ်လၢ်လၢညါတဲယၤတခါ တဲဝဲဒၣ်တၢ်လၢသးမၤလိဘၣ်ပယီၤအပ့ၢ်ဆှါန့ၣ် တဲဝဲဒၣ်ကလုာ်ဒူၣ်လၢကီၢ်ပယီၤပူၤခဲလၢာ်န့ၣ် သးကမၤတုၤလၢမုၢ်တနံၤပှၤဘၣ်ကွၢ်ကီလၢပၠးဒဲးလီၤ. အတဲပၠးယၤ, တဲပၠးယၤန့ၣ်ဘျီဒီး ယသးမံဘၣ် ယကလဲၤ ယကလဲၤဒီး ပှၤလၢကလဲၤဆှၢယၤတအိၣ်နီတဂၤဒီး ယတဲပယီၤဒီးတဘၣ်, တဘၣ်နာ်က့ဒီးတၢ်မူးလဲၤသး, ဒီးယတိၢ်မူးဒီးပယီၤတဂၤ အဟဲအိၣ်လၢမဲာ်လးအိၣ်, ပယီၤတဂၤန့ၣ် အဟဲဆးအီၣ်ဆဲ, အဟဲအိၣ်ဘူး, ယီၤဖးန့ၣ်ကဲပှၤကညီ, ပှၤယီၤဖးကဲပှၤကညီဟဲအိၣ်ဘူးဒီးယၤ, ဘူးဒီးယၤမ့ၢ်ဘျီဒီး ယတဲပယီၤဘၣ်ပူၤထံၣ်ပူၤထံၣ် အဝဲတဲ ပှၤကညီဘၣ်ပူၤထံၣ်ပူၤထံၣ်ယၤန့ၣ်, တဲခံဂၤ, တဲဘျီယတဲအီၤ န့ၣ်နဟဲ, နသးက့ၤဆံးယံၤန့ၣ် နမ့ၢ်က့ၤယကလဲၤပိာ်နခံ, တဲဝဲသးတက့ၤဒံးဘၣ်, တဲအလါတမူးလဲၤယသး လၢဖးဒိၣ်ပျီလၢဘီ, ဖးဒိၣ်ပျီနသ့ၣ်ညါ တဲသးသ့ၣ်ညါ သးအိၣ်ဖဲလၢ ဆွံက့ၤပနံၤလီၤတဲဝဲဒၣ် ဒီးယတဲအီၤ, နဟဲကျဲ နဟဲလၢဖး တဲသးဟဲလၢဖး, ယတဲယလဲၤဖးဒီး ဖးကျဲဒီဘိယတသ့ၣ်ညါပှၤကညီနီတဂၤ, ဒီးပတလဲၤဘၣ်နီတဘျီဒီး ပဘၣ်လဲၤဒ်လဲၣ်, တဲဝဲတလိၣ်ဘၣ် နမ့ၢ်အဲၣ်ဒိးလဲၤန့ၣ် တၢ်ကီတၢ်ခဲတအိၣ်ဘၣ်, ယတဲဒီးတၢ်ကီတၢ်ခဲတအိၣ်ဒီး ပမၤပူၤတံၢ်တအိၣ်ဘၣ်ဒီး, တၢ်ပမၤပူၤတံၢ်လၢပတဲဘၣ်အဒ့လိလံ ပတလဲၤမၤလၢအီၤ, မၤပူၤတံၢ် တဲတလိၣ်ဘၣ် ခဲအံၤန့ၣ် မၤပူၤတံၢ်တလိၣ်ဘၣ်, သးဟဲမၤန့ၢ်ပှၤဃ့မၤမၤပူၤတံၢ်န့ၣ် ဘၣ်ဆၣ်နာ်က့သးတတဲန့ၣ်အီၤ, သးဟဲမံလၢဖးအါလၢ အဝဲပံၤက့ၤန့ၣ်, ကွဲးန့ၢ်ယၤလံစၢ်, တဲဝဲနမ့ၢ်လဲၤန့ၣ် နလဲၤဒိးထီၣ်ကါလၢမဲာ်သဝီန့ၣ် ပှၤဒိးထီၣ်ခံတီၤ, အအံၤတီၤန့ၣ်အတၢ်ပှ့ၤဘၣ်တက့ၢ် ကွဲးန့ၢ်ယၤလံစၢ်, ကွဲးန့ၢ်ယၤလံစၢ်ဘျီဒီး နလဲၤမ့ၢ်တုၤလၢဖးအါန့ၣ် ပှၤမ့ၢ်စံးကွၢ်နၤန့ၣ်, တဲလၢယကလဲၤလၢအဝဲပံၤက့ၤ, အဝဲပံၤက့ၤန့ၣ်ဘျီန့ၣ်, အပှၤကိးကါလဲၤမၤပနံၤ, ကါလၢအလဲၤဆူတီအူ အလဲၤဆူဝ့ၢ်တကူၣ်အူ အလဲၤဆူမါတလ့အိၣ် ကါမ့ၢ်အဝဲပံၤက့ၤ, ဘျီဒီးကွဲးယၤလံစၢ်, ကွဲးယၤလံစၢ်ဘျီ, ယတဲအီၤဒီး ပမ့ၢ်လဲၤတုၤလၢ, တဲဝဲနလဲၤမ့ၢ်တုၤလၢ နမ့ၢ်သးလဲၤဖးဒိၣ်ပျီ နလဲၤမ့ၢ်တုၤလၢ ဖယါကံ, ဖယါကံဖဲန့ၣ်သးသကိးအိၣ်ဖဲန့ၣ်တဂၤ, အဘျီန့ၣ် နမ့ၢ်ဆ့ကါဖဲန့ၣ်န့ၣ်, နလဲၤလၢသးသကိးဂၤအိၣ် မ့ၢ်အတၢ်မၤစၢၤနၤလၢကါလဲၤမၤ, သးသကိးဖဲန့ၣ်တဂၤ ဟ့ၣ်ယၤဃုာ်ဒၣ်လံစၢ်ကကနနၤ, အဘျီဒီး ယဆိကမိၣ်ဒီးတဲပယီၤဒီးတဘၣ်, မၤပူၤတံၢ်ဒီးတအိၣ်, ပဒိးကါဒီးပှၤကစံးကွၢ်နကလဲၤဖဲလဲၣ်ဒီးတၢ်တလဲၤဘၣ်နီတဘျီတဲတဘၣ်တၢ်ဒီး, ဘျီယပာ်ကၠီဆှံယသး ယပာ်ကၠီဆှံကၠီမ့ၢ်ဝါထံဆှံလီၤ, ယတီၢ်တၢ်ဖံးတၢ်ညၣ်ဒ်ညါယွၤကၠီမ့ၢ်ဝါထံဆှံ, သၢနံၤသၢသီ, ယလဲၤလၢယွၤကၠိကမီၤလီၤ, ကဲန့ၣ် ပာ်ကၠီ ယဘါထုကဖၣ် ယလဲၤကစၢ်ကၠိ, ယလဲၤလီၤတုၤမုၢ်ယူၤထၣ်န့ၣ် ယထံၣ်ညီပှၤမၤပံၤတဂၤ, ပှၤပဒဲကီၢ်တဂၤ, ယထံၣ်ပှၤပဒဲကီၢ် ယလဲၤမုၢ်ယူၤထၣ် ယတဲဟ့ၣ်ပှၤဒိးချံရၣ်ဒီးမ့ၢ် ပှၤက့ၤလီၤလၢဖးအါတအိၣ်နီတဂၤ, ဘၣ်ချံမၤတဲပှၤသးက့ၤဖးအါအိၣ်န့ၣ်တဂၤတဲဒၣ်, ယလဲၤကးယတဲအိၣ်ဖျီၣ် တဲဝဲတခီန့ၣ်ဘီ ယကွၢ်ထီၣ်ယမ့ၢ်, ယတဲ နသးက့ၤလၢဖးတဲအၢ, ယတဲနကဲပှၤကညီ နကဲပယီၤ တဲသးကဲပှၤကညီ, ယတဲမ့ၢ်ကဲပှၤကညီန့ၣ်ဒီး နကလဲၤပိာ်နခံ, ဒီးယဒိးဂၤချံလၢအဂၤတဘ့ၣ်ဒီး အဝဲဒိးလၢအဂၤတဘ့ၣ်, ဘျီဒုးတဲလီၤသးမၤဆံးလီၤသးလၢမဲာ်သဝီန့ၣ်, မ့ၢ်ကန့ၣ် နဲဒိးဒ်သိးနတၢ်တုၤချံယဒိးဟီဒီး ယတၢ်တုၤကီ, အဃိန့ၣ် နက့ၤပ့ၤတုၤလၢညါန့ၣ် နမ့ၢ်ငါကါငါသ့ၣ်ညါ ယကခိးယၤပန့ၣ်နီၤ, ယကဲပိာ်နခံ တဲအၢ သးသးတကိးတအိၣ်နီၤဘၣ်တီလီၤတဲဒၣ် ဒ်န့ၣ်အသိးန့ၣ်ဒီးတၢ်ဆိၣ်ဂ့ၤဟဲ, အီၤမ့ၢ်ထံဝါဆှံ, အီၤမ့ၢ်ထံဝါဆှံ တၢ်ဆိၣ်ဂ့ၤဟဲဘျီဃီ, တၢ်ဆိၣ်ဂ့ၤဟဲလီၤ တၢ်ဆိၣ်ဂ့ၤထံၣ်တကိးဘျီဒီး လဲၤကါဘျီဒီးကၢ်လီၤက့ၤလီၤတံၢ်သး, နကက့ၤတုၤဖဲလဲၣ်, တၢ်က့ၤတုၤလၢညီလ့ပ့ၤ, နက့ၤမ့ၢ်တုၤလၢညီလ့ပ့ၤ အကျဲန့ၣ်ပူၤဘျီ ယတိၢ်ဘၣ်လံ ယဟးဘၣ်ယနၢ်ပၢၢ်, အကျဲမဲာ်ကဲမံတဆီလီၤဘျီဒီး က့ၤတုၤလၢညီလ့ပ့ၤဘျီဒီး ကွဲယၤ, ကွဲယၤဘျီဒီး တဲဝဲကမ့ၢ်ကီးသးလၢပဒဲကီး ဘျီက့ၤပိာ်က့ၤ က့ၤဒီးလၢကျီမီၤ, ကျီမီၤဝဲထံၣ်လီၤ ယတကိးပနံၤဘျီဒီး ယတကိးပနံၤက့ၤဆှၢယၤလၢဖးဘျီ ယတလိၣ်ဘၣ်လၢဒၣ် အကါလၢ စဲးကလဲၣ်နီၢ်လိၤ ကလဲၤဆှၢဒၣ်ရဲၣ်ယၤလၢဖးဒိၣ်ဘျီ, တၢ်ဆိၣ်ဂ့ၤ, အဘျီန့ၣ် ဖဲန့ၣ်အခါန့ၣ် ခီဖျိလၢယလဲၤဆှၢန့ၣ် ယဘၣ်လဲၤတၢ်အိၣ်ဖှိၣ် ယဘၣ်လဲၤတၢ်အိၣ်ဖှိၣ်လၢနတဲထံတၢ်သွံလံန့ၣ်ပၢ်, လၢကိးဝဲဒၣ်လၢ ရှ့ဘိၣ်, ပလဲၤခီပျံၤလီၤကျိ, ပလဲၤခီဒ့တိၤဖိကိးဝဲ ဘိၣ်မၠး ထိ သဒါ အိၣ်တဘိဒီးယလဲၤခီဘၣ် ထံကျိ, ဒီး ယလဲၤဆဲးက့ၤတုၤ ဆဲးက့ၤတုၤဘျီဒီး ယတခွါလၢဖးဒိၣ်ဘျီဂၤတဲဝဲ တၢ်စ့ၢ်ကီးကါယသးလဲၤန့ၣ်ပံၤဒီး, တဲဝဲသးလဲၤန့ၣ်ပံၤဒီး ပှၤသးလဲၤန့ၣ်ပံၤဒီး အိၣ်တဖှဲး အတၢ်ဃုပှၤတပှဲၤထီၣ်ဘၣ်. အံၤမ့ၢ်တပှဲၤထီၣ်ဒီး ယတဲန့ၣ်မ့ၢ် တဲဝဲနမ့ၢ်လဲၤသးကလဲၤက့ၤ, နမ့ၢ်လီၤက့ၤအီၤသးကါခးကလဲၤ, ယတဲဒီးဃ့ဆံးဒိၣ်, တဲဝဲကါခိၣ်ပှၤကငါခိၣ်ပဲာ်မး ခံကလီၤတဲဝဲဒၣ်, ခံကလီၤ, တဲဝဲပှၤမ့ၢ်ပှဲၤ အဂၤ 10 မး, အဂၤ 10 န့ၣ် တဂၤန့ၣ်ခံကလး, ယစံၣ်ဝံၤညီခါဝဲ ယဟံၣ်လီၤ ယတဲနန့ၣ်လဲၤ လဲၤထၢနုာ်ယၤန့ၣ်, ဝဲထၢနုာ် ထၢနုာ်ဘၣ်ဒီး ဂီၤခီလၢ 3 နၣ်ရံၣ်န့ၣ် ကါဟးထီၣ်လဲၤနုာ်နၤခီလီၤ. လဲၤလၢညိၣ်ကၠီအကျဲတဖၣ်လၢအမၠၣ်လါန့ၣ်, လဲၤတုၤလၢပ့မနါမ့ၢ်ဝါထီၣ် လဲၤတုၤလၢပ့မနါမ့ၢ်ဝါထီၣ်ဘၣ်ဒီး, လဲၤနုာ်လီၤလၢန့ၣ်က့ၤဒီးဝ့ၢ်ပူၤန့ၣ် ဟးကွၢ်ကီၢ်တၢ်, ဟးကွၢ်ကီၢ်ဘၣ်ဒီး ယလဲၤကွၢ်ကီၢ်လၢကိးဝဲဒၣ်တဲယသးက့ယွၤ, ယလဲၤကွၢ်ဘျီယသ့ၣ်နီၣ်ထီၣ် ပဒိၣ်အီၣ်လၢ်တဲတၢ်ခါမ့ၢ်ယဃ့လီၤ. ကွဲးလီၤဝဲဒၣ်ဝဲဒၣ်, နလဲၤတုၤဖဲန့ၣ်ဘၣ်န့ၣ် နလဲၤဒိးကါတသ့လၢၤဘၣ်, နဘၣ်လဲၤအါကါလီၤ, နဘၣ်လဲၤဒိးအဝဲသ့ၣ်ကါန့ၣ်, ဃ့နၤမ့ၢ်တဂၤတမၢက့ပယီၤ နလဲၤကွၢ်ဆှၢနၤတဝီန့ၣ်, တဂၤတမၢကါတခိၣ်န့ၣ် ဘၣ်ဒိးဃုဂၤလီၤခိၣ်ကပီၤ. တဘျီန့ၣ် မၤထီၣ်ဝဲညီထီၣ်စံးဖးထီတခိၣ်, ကၠီၣ်ထီၣ်နၤလၢတၢ်လံၤကါ နမ့ၢ်လဲၤထီၣ်မ့ၢ်ဃ့ဂၤဒီးနၤတမၢန့ၣ် ကွၢ်ကၠိလီၤတဲယသး ဒီးပာ်န့ၣ်ဖျါဒီးပာ် နမ့ၢ်လဲၤလၢ ကါလၢလဲၤဆှၢနၤဃ့နၤတဂၤတမၢ, တဘျီဒီးနဟးကွၢ်ကီၢ်ဝဲဒၣ် တဲယသးက့ယွၤန့ၣ် ကိးဝဲဒၣ် ကချ့ၣ်က့ယွၤ, ရှါတဲယသးက့ယွၤ, ကယါတဲယသးက့ယွၤ, ကယံာ်တဲယသးက့ယွၤ, မိၢ်တဲယသးက့ယွၤ, ဘၣ်မၤဝဲတဲယသးပီသူက့ယွၤတကး တဘျီမၤဝဲဒီးတၢ်လိာ်ကွဲ, နမ့ၢ်လဲၤဂဲၤလိာ်ကွဲမ့ၢ်ဃ့အါထီၣ်ဂၤဒီးနၤတဂၤယဲၢ်ပီၢ်, ဖဲန့ၣ်အခါ, ဘျီယလဲၤကွၢ်, ယကွၢ်ဃီဝဲဒၣ်တဲယသးပီသူက့ယွၤ, ဃီဝဲလၢစံၣ်တဲၤကျီဘၣ်ဒီးကူဒုးကၤဝဲဒၣ်လၢ ပှၤကညီအကူကၤ, ကချ့ၣ်အကူကၤ, ကယါကူကၤ, ဘျီလၢကချ့ၣ်တဲယသးက့ယွၤန့ၣ်, တ့လီၤဝဲဒၣ်မြစ်ကြီးနားတီၢ်ကျၢၤ, ကွဲးလီၤဝဲဒၣ် ကချ့ၣ်တဲယသးက့ယွၤ, ဘျီလၢကယါက့ယွၤန့ၣ် တ့လီၤဝဲမါလိအဂီၢ်, မါလိအဂီၢ်ဘျီဒီး တၢ်မါလိအတလဲၤဘၣ်မး, လၢလၢကီၢ်မါလိ, ယကွၢ်တ့လီၤဝဲတၢ်ခါန့ၣ်, ကွဲးလီၤဝဲဒၣ် အဝဲ ကယါတဲယသးက့ယွၤ, တဘျီမ့မ့ၢ်လၢပှၤကညီက့ယွၤန့ၣ် ကွဲးလီၤဝဲဒၣ် အဝဲ ပှၤကိးယွဲကပ့ၤ, ယွဲကပ့ၤ, ကွဲးကဘီလ့, ဘျီကွဲးလီၤဝဲဒၣ် ကယံာ်က့ယွၤ, မ့မ့ၢ်လၢ မိၢ်က့ယွၤန့ၣ် တ့လီၤဝဲကဲးထံယိအဂီၢ်, ကဲးထံယိကွဲးလီၤမိၢ်က့ယွၤ, တဘျီန့ၣ်မ့မ့ၢ်လၢ ရှါတဲယသးက့ယွၤန့ၣ် ကွဲးလီၤဝဲဒၣ် တီၢ်ကံအဂီၢ်, တ့လီၤဝဲတီၢ်ကံအဂီၢ် ကွဲးလီၤတီၢ်ကံဘျီန့ၣ် ဖဲလၢကွဲးလီၤဝဲဒၣ် အဝဲရှါတဲယသးက့ယွၤ, ကွဲးလီၤဒ်န့ၣ်, ကွဲးဒ်န့ၣ်အဃိဒီးယသ့ၣ်နီၣ်ထီၣ်အီၤ တၢ်ဝဲဒ် တဲယသးပံၤန့ၣ်ဒ်ဟါမၢ်ယဃဲလီၤ တၢ်ဝဲ တဲယသးပံၤန့ၣ်ဟါမၢ်လီၤ. ဒ်သိးပဒိၣ်အလီၢ်တဲဒ် ကမၤကဲဃဲ ဘၣ်န့ၣ်လဲၤကွၢ်ကီက့ၤ တဲယသးက့ယွၤခါန့ၣ်ဘၣ်လီၤပှ့ၤဒီးဝဲအီၣ်ဝဲဟီဒီး အဘျီဒီး အဝဲဖဲန့ၣ်အခါန့ၣ် ယလဲၤကၠီၣ်ဒီး camera တက့ၢ်, ယလဲၤကၠီၣ် camera ယလဲၤကွၢ်ကီ နပံၤဒီးန့ၣ် ဒီနံၤလၢကါန့ၣ် ဝးဝးလီၤ ဃိာ်ဖးဒိၣ်န့ၣ်ခံဖျၢၣ်, အဘျီယလဲၤကွၢ်လၢကီၢ်ယံာ်အူယံာ်ယံာ်ပၢ်, မ့မ့ၢ်လၢတရံးဆၣ်ယွၤယတလဲၤ, အဘျီဒီး ယဒိၣ်ဒီးတၢ်ဂီၤ, ဒိၣ်တၢ်ဂီၤဘျီဒီး ဒိၣ်တၢ်ဂီၤဘျီဒီး ပလံၤမုၣ်ဟဲ တဲဝဲဒၣ် ပှၤတဟဲခွဲးဘၣ် တဲယၤလၢပယီၤကီၢ်, ယပာ်သးဒီးပှၤတသ့ၣ်ညါမး တၢ်ဒိ, ဘျီယဟဲတဲဝဲ ဒိၣ်တၢ်ဂီၤတသ့အီၤ, မ့ၢ်ပျးယၤလၢပှၤကွဲးလီၤတၢ်, ဘျီယတဲအီၤတၢ်ယဖးတဘၣ်, ယတဲအီၤယဖးတဘၣ်, မ့ၢ်ကန့ၣ်ကန့ၣ်ဘျီယဆိက့ၤ ဘျီတတဲအီၤတၢ်နီတမံၤ, ယကၠီၣ်ဒီး camera အဃိ, အဘျီဒီး ယလဲၤဒိလၢ ယဒိဃုာ်ဒီးအကွဲးလီၤတၢ်လၢ တၢ်မ့ၢ်တၢ်သးတခါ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  camera မ့ၢ်ယဲန့ၣ်န့ၣ် အကွဲးလီၤဝဲန့ၣ်, ဝဲယဒိဃုာ်ဒီးတၢ်ဃီကၠီ, ယကပျးယတခွါလၢဖးဒိၣ်ဘျီန့ၣ်, တဲဝဲအါ နဒိတၢ်ခါဒီး ပလံၤမ့ၢ်ထံၣ်ထွဲနခံဒီး နတဘၣ်နၤတဘီၣ်, တၢ်ဘၣ်ကွဲးလီၤကနၤ, အန့ၣ် အကွဲးလီၤဝဲဒၣ် တီတီလၢကီၢ်လၢ သးလွံၢ်ကၠိသဒါ, အမၤဝဲဒၣ်လၢတိၤတဘိမၤလၢပျံၤမး, ဘၣ်ကွဲးလီၤမဲာ်ခံလၢသးလွံၢ်သဒါမး, ကွဲးလီၤသးလွံၢ်သဒါ, သးလွံၢ်သဒါ, ကွဲးလီၤမဲာ်ခံန့ၣ် ပှၤတဘၣ်ဒိတၢ်ဂီၤဘၣ်တဲဒၣ်, ဒီးယဒိကၠီ, ပှၤလဲၤလီၤစကံ ပှၤလဲၤဝးလၢကစၢၢ်ကိးပူၤတၢ်ပူၤ ယလဲၤဝး ယလဲၤကွၢ်, မၤဒီးယံာ်တကိးတၢ် ယလဲၤကွၢ်, ဖဲန့ၣ်တဘျီ န့ၣ်ပံၤဒီးန့ၣ် ယလဲၤခံဘျီညါ, ယဟဲအိၣ်လၢဒဲကဝီၤန့ၣ်, လၢ အဝဲတဘျီန့ၣ် ယဖိမုၣ်ဟဲက့ၤလၢအမဲရကၤန့ၣ်, ဘၣ်ဖဲပှၤပာ်ကၠီဆှံဝဲ ဖုပှၤမၤဒဲကၠီဆှံန့ၣ် အဝဲက့ၤလီၤဘၣ်, အဲၣ်ဒိးလဲၤဝဲက့ၤ, လဲၤဘျီဒီး ဖဲက့ၤထီၣ်လၢတီအူန့ၣ်ဘျီဒီး ဖဲက့ၤမံလၢ လ့ယၤမိၢ်အံၤဘျီ လ့ယၤမိၢ် လ့ယၤ လ့ယၤ လဲၤငါကါကိၣ်ဘဲတကိးဘျီဒီး ပလဲၤ ပလဲၤ ယလဲၤခံဝီတဝီ, နလဲၤဃု, နတၢ်လဲၤဟီန့ၣ် မ့ၢ်ဒၣ်လဲၤဃုကွၢ်က့ၤ တၢ်စံၣ်စိၤတဲစိၤ မ့ၢ်ပယီၤန့ၣ်မၤတၢ်ဒ်လဲၣ်, ကန့ၣ် ဘျီဒီးယသ့ၣ်ညါလီၤ, ယသ့ၣ်ညါပယီၤဝဲအံၤဒီး ကမၤကလုာ်ဒူၣ်တပှၢ်တၢၢ် ဒ်သိးပဒိၣ်အလၢ်တၢ်လဲၤထီၣ်ဘၣ် အပ့ၤဆှါတၢ်မၤလိလီၤ. မုၢ်တနံၤန့ၣ် တဲယသးန့ၣ် နဘၣ်လဲၤကွၢ်ကီလီၤ. တဲယသးတကွဲးလီၤဝဲဒၣ် တဲယသးပံၤန့ၣ်လီၤ ကွဲးလီၤတဲယသးက့ယွၤ ဘၣ်တ့ၢ်လီၤဝဲအဂီၢ်တဂၤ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 န့ၣ် ကချင်လူမျိုး ကရင်လူမျိုး ကယားလူမျိုး မွန်လူမျိုး ရှမ်းလူမျိုး ကွဲးလီၤဝဲဒၣ် ကွဲးလီၤ ဘၣ်လဲၤကွၢ်ကီအယိာ်ထိ ယသ့ၣ်နီၣ်ထီၣ်န့ၣ်တဃဲလီၤ. အဝဲန့ၣ် ကမၤဝဲတပှၢ်တၢၢ်ဒၣ်ဟီ ကဃဲလီၤ. မ်ယခိၣ်ယနၢ်ဘိလဲၤကွၢ်မ့ၢ်ကွၢ်မးန့ၣ် ယကလဲၤကွၢ်ဒီး ဖျါဒ်န့ၣ်လီၤမး. လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ဘၣ်ဃးလၢယတၢ်ဃုသ့ၣ်ညါက့ၤပှၤကညီ ထူအထံ အတၢ်စံၣ်စိၤတဲစိၤန့ၣ်ဒီး လၢယကတဲအဘျဲၣ်ဘျဲၣ်ဘျဲၣ်န့ၣ် အိၣ်ဒီးဒီဒူၣ်ဘၣ်ဆၣ်နာ်က့ဒီး ယကတဲဘၣ်ယထံအံၤ တၢ်လၢအဂုၤအဂၤအိၣ်ဒံးမး အဝဲယကစၢ်ဂ့ၢ်ကျိၤလၢယလဲၤခီဖျိဝဲဒၣ် ယတၢ်ဃုသ့ၣ်ညါန့ၣ် အဝဲလၢကၠီၣ်တဲၣ်တၢ်ကပၤန့ၣ် ပှၤတဲဘၣ်ယၤလၢ တၢ်လၢယိၤဒီးပယီၤန့ၣ် ဒုးလိာ်သးန့ၣ် တၢ်မၤနီၣ်ဘၣ်ဃးပူၤန့ၣ် အိၣ်လွံၢ်ဘျီညါတဲဒၣ် အိၣ်လွံၢ်ဘျီန့ၣ် တဲဝဲဒၣ် လၢညါန့ၣ် တဲဝဲဒၣ် ကၠီၣ်တဲၣ်အကီၢ်န့ၣ် အတၢ်လီၤလၢဃိၣ်လီၤကျိလိၤလိၤပလါထး ဘၣ်ဆၣ်ဖဲအဒုးလိာ်သးဒီး ပယီၤလွံၢ်ဘျီတဘျီဘျီန့ၣ် အဝဲ ယိၤန့ၣ်ဃ့ထီၣ်ဝဲဒၣ် တၢ်ပတုာ်တၢ်ခး လၢကအိၣ်ဃူအိၣ်ဖိးက့ၤ ဘျီဒီးပယီၤန့ၣ် တဲဝဲဒၣ် တဲဝဲမ့ၢ်ပတုာ်တၢ်ခးန့ၣ် နကဘၣ်ဟ့ၣ်ဒုးဒီသးလၢနကီၢ်အခိၣ်န့ၣ်ပနၢ်ဖးသဒု အခံန့ၣ်ပနၢ်ဖးသဒု အန့ၣ်ပှၤယိၤကီၢ်တဲပၠးယၤ ပှၤယိၤကီၢ်စးပှၤတဲပၠးယၤ အဘျီဒီး ယိၤ အၢၣ်လီၤ အၢၣ်လီၤဘီန့ၣ် ပယီၤန့ၣ် အတၢ်ခူၣ်လီၤပသ့စဲးလံာ်ခူၣ်လံာ်စ့ၢ်ကီးန့ၣ် န့ၢ်ပနၢ်ဖးတဒုဘၣ်တၢ်ကွံာ်ထီၣ်လၢဃိာ်ထး တၢ်ဟဲထီၣ်တုၤလၢသုးမွဲထးဘၣ်တၢ်ကတၢၢ်န့ၣ် အဘျီလၢကွံာ်လီၤသးဝဲဒၣ်လၢ ရှမ်းပြည်နယ် ထးခီပၤန့ၣ် အတၢ်ဟဲက့ၤလီၤတုၤလၢတီၢ်လၣ်ဘၣ်တၢ်ကတၢၢ် အဘျီန့ၣ် ယိၤကီၢ်န့ၣ် အချုးန့ၢ်ဝဲဒၣ် ဃိၣ်လီၤကျိတုၤလၢသုးမွဲထးဒီး တီၢ်လၣ်တမံၤ တခီထးဖီလာ် တီၢ်လၣ်တမံၤ မ့မ့ၢ်အလီၤဆူလၢခီပၤဘီန့ၣ် ပယီၤဒီဃၢလၢာ် စုဖး န့ၣ် အဝဲန့ၣ်န့ၣ် တၢ်ဒုးလွံၢ်ဘျီတဘျီလၢအဒုးလိာ်သးလၢပယီၤန့ၣ် အကတၢၢ်န့ၣ် မၤဝဲတၢ်အၢၣ်လီၤလီၤဒ်န့ၣ် အဘျီတၢ်ယိၤသးတခုတၢ်အၢၣ်လီၤဘၣ်ဝဲဝံၤလံ သးတခုတၢ်မၤတသ့ ဘီန့ၣ် ပယီၤန့ၣ် ဟဲဒီဝဲဒၣ် ယိၤကီၢ်ဆူဃိာ်ဝါန့ၣ် လၢ ပီၣ်လဲၣ်ပူၤပၤန့ၣ် စးထီၣ်လၢသုးမွဲထး ထီၣ်ဆူသုးမွဲခံ အခီပညီ အခီပညီန့ၣ်ဒီး ယိၤန့ၣ်မးန့ၣ် မၤဒီးပယီၤမးန့ၣ် ပယီၤဂ့ၤအီၤချုးဒ်န့ၣ် မ့မ့ၢ်လၢပှၤကီၢ်သူလ့ၤဖိဒီး မ့ၢ်လဲၤဂဲၤဃုာ်ဒီးပယီၤဒီး ပယီၤကဒွံးအီၤဖးဃံ ယဆိကမိၣ် န့ၣ် ဘျီဒီး အဝဲ ယိၤတၢ်အၢၣ်လီၤဃာ်လံဝဲ ကွဲးနီၣ်ကွဲးဃါဘၣ်တၢ် ပယီၤဆွဲလီၤလံာ်စ့ၢ်ကီးဖးထီန့ၢ်ပနၢ်ဒုးဟဲလီၤတုၤလၢတီၢ်လၣ်ဘၣ်တၢ်ကတၢၢ် ဘၣ်တုၤပံၤဒိၣ်နီၣ်ဝဲကဲန့ၣ် တုၤထီၣ်လၢဃိာ်ထးဘၣ်န့ၣ် ဟဲထီၣ်တုၤလၢသုးမွဲထးတၢ်ကတၢၢ် တဲဝဲဒ်န့ၣ် ဝဲလၢယိၤအတၢ်ဂ့ၢ်န့ၣ် ပှၤကဲ ခီဖျိဒီး လၢပှၤကညီ အတၢ်ဂ့ၢ်တၢ်ကျိၤန့ၣ် လဲၤဃုသ့ၣ်ညါကးထီၣ်လၢ ခီဖျိဒီး အဝဲန့ၣ် တဲတံာ်တာ်တၢ်ဆၢကတီၢ်ပှဲၤနံၣ်လဲၣ် ကးထီၣ်လၢနပာ်လီၤသးလၢနကဃုသ့ၣ်ညါက့ၤပှၤကညီလီၤတုၤလၢ ခီဖျိနနၢ်ပၢၢ်ထီၣ်အီၤသ့ညီန့ၣ်ဒီး အဝဲန့ၣ်တံာ်တာ်ပှဲၤနံၣ်လဲၣ် 26 နံၣ် 26 နံၣ်နီၤ အဝဲအံၤ အဝဲအံၤပအဲၣ်ဒိးတဲဘၣ်သု ခီဖျိလၢပတမ့ၢ်ပှၤထူးပှၤတီၤဒီး ပကဃုညီ ကိးမုၢ်နံၤကိးမုၢ်နၤဒီး ပကျိၣ်ပစ့သူၣ်အိၣ်ကီၢ်စ့ဘၣ်. ဒီးတဘျီတခီၣ်လၢတၢ်ရ့တရ့တခီဒီး ပဟးကိးဒီးကးဒီး ပဟးဃုန့ၢ်ဒီးလုၢ်ဒီးထါ ပဟးဃုဖးဒီးလံာ်ဖးကနၣ်ဒီးကလံၤဒၢလၢပနၢ် မ့ၢ်ပၢၢ်ဃီၤဒိၣ်ဆံးဒိၣ်ဆံးတပၤန့ၣ်မ့ၢ် ပဆဲးပကၠီၤပထိၣ်က့ၤအီၤ ပှၤကညီ အတၢ်လိၣ်ထီၣ်ဖးထီၣ်အဆိကတၢၢ်န့ၣ် ကစၢၢ်သီသံလီၤ. တၢ်ဂ့ၢ်မိၢ်ပှၢ် အဝဲန့ၣ်တၢ်ဂ့ၢ်မိၢ်ပှၢ်ကတၢၢ်လၢပအဲၣ်ဒိးမၤကတၢၢ်န့ၣ်ဒီး ကစၢၢ်သီသံပှၤကညီန့ၣ်န့ၣ် အဃိန့ၣ်ဒီးကဲဖုအဝဲဒၣ် ဖုသီသံဒီး ပတဲဒၣ်ဒီးပနၢ်ရံၣ်ဒီး လဲၤတလၢဒီးလံ. အဃိန့ၣ်န့ၣ် လဲၤတလၢတၢ်လၢယအဲၣ်ဒိးတဲဘၣ်က့ၤပှၤဒိကနၣ်တၢ်ဖိနီၤ ဖုသီသံန့ၣ်ဒီး ခီဖျိလၢ အကနၢ်ပၢၢ်ဝဲဒၣ်ပှၤကညီအဂ့ၢ်အကျိၤဒီး ဘၣ်တိၢ်ဆါခီၣ်ဆါအသးဒီး 26 နံၣ် ဒီးလၢာ်လီၤတၢ်ထူးတၢ်တီၤ အဃိတၢ်လၢပတဲဖျါထီၣ်သ့ၣ်တဖၣ်အံၤ တမ့ၢ်လၢခီဖျိပဟးတဲမုာ်နၤ တၢ်လၢ မၤလိဒီးလၢာ်ဆၢလၢာ်ကတီၢ်က့ၤ ဒီးခီဖျိဒီးပအဲၣ်ဒိးဒုးနၢ်ဟူဝဲဒၣ်ပပှၤကလုာ်ပပှၤကညီဖိကဲဒၣ်တၢ်ပှၤကညီလုၢ်လၢ်ထူသနူ တၢ်စံးပာ်တခါအဃိန့ၣ်ဒီး မ့ၢ်ဒၣ်ပအဲၣ်ဒိးတဲဖျါထီၣ်ဝဲန့ၣ် ပအဲၣ်ဒိးတဲဘၣ်ဝဲဒၣ်ပှၤလၢဒိကနၣ်တၢ်ဖိကိးနီၢ်ဂၤဒဲး သုကဒိကနၣ်ဒီး ပဲာ်ထံနီၤဖးဒီးဃုမၤလိသကိးပှၤကညီလုၢ်လၢ် ဝဲန့ၣ်ပှၤကညီတၢ်ဆဲးတၢ်လီၤတၢ်ဟဲလီၤစၢၤန့ၣ်ဒီး အဝဲမ့ၢ်ဒၣ်ပတၢ်ဂ့ၢ်မိၢ်ပှၢ် လၢပဒိၣ်ထီၣ်ဝဲဒၣ်တၢ်ကစီၣ်တခါအံၤ ဘၣ်ဃးလၢတၢ်စံၣ်စိၤတဲစိၤ ဒီးဝဲဒၣ် ဆူညါတဘျီန့ၣ်ဒီး ပ request ဒီးပအဲၣ်ဒိးလၢ ခီဖျိလၢနဃုသ့ၣ်ညါတၢ် 26 နံၣ်အတီၢ်ပူၤန့ၣ် နသ့ၣ်ညါစ့ၢ်ကီးပှၤကညီ အကၠီၤလိၣ်ကၠီၤပာ်ပၢတၢ်တဆီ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 န့ၣ် ပသ့ၣ်ညါလၢ နတဲပၠးန့ၢ်ပှၤလၢတဂၤဒီးအိၣ်လံ. အဃိဒီးပအဲၣ်ဒိးလၢ ဆူညါတခီန့ၣ်ဒီး ပဃ့ပ request နၤလၢနကတဲပှၤကညီကၠီၤပၤလၢအဆိကတၢၢ်တဂၤ, ကီၢ်သူလ့ၤကၠီၤပၤဆိကတၢၢ်တဂၤန့ၣ်ဒီး မ့ၢ်မတၤလဲၣ်န့ၣ်ဒီး ပကတဲသကိးဆူညါတဝီ, ပအဲၣ်ဒိးဒုးသ့ၣ်ညါဘၣ်က့ၤ ပှၤကဒိကနၣ်ဖိကိးနီၢ်ဂၤဒဲး. အဃိဒီးပကမၢအံၤဖုသီသံၣ်ဆၢဂ့ၤဆၢဝါက့ၤလၢခံကတၢၢ်လီၤမး, အိၣ်တ့ၢ်က့ၤလီၤ 1 မံးနံး 2 မံးနံးလီၤ. အဲၣ်ဒိးဆၢဂ့ၤဆၢဝါပှၤဒိကနၣ်ဒ်လဲၣ်. ကဲ, တၢ်ဘျုးတၢ်ဖှိၣ်လီၤ. ဒီးပသးအိၣ်ဆၢဂ့ၤဆၢဝါက့ၤ ပဖိပလံၤပပှၤကလုာ်မုၢ်မုၢ်ဖုဒုးအခီပညီတအိၣ်လၢၤဘၣ်. ကွၢ်ကၠိဂၤတၢ်သွၣ်ခိၣ်လံနီၤ. ဒီးတၢ်လၢဖုဃုသ့ၣ်ညါန့ၣ် ဖုတအဲၣ်ဒိးက့ၤဝံအီၤသုတၢ်သွၣ်ခိၣ်ခဲလၢာ်ဘၣ်. ဒီးဖုအဲၣ်ဒိးဘိးဘၣ်သ့ၣ်ညါက့ၤအပှၤကလုာ် ဒီးပှၤသူၣ်ဘီၣ်သးစၢ်မ့ၢ်ပှၤလုၢ်ဒိၣ်ပှ့ၤဒိၣ်, မ့ၢ်ဖုဒုးတမ့ၢ်ပှၤလုၢ်ဒိၣ်ပှ့ၤဒိၣ်ဘၣ်. ဘၣ်ဆၣ်မ့ၢ်ပှၤကညီတဂၤအဃိန့ၣ်ဒီး တအဲၣ်ဒိးလၢအပှၤကလုာ်လီၤမၢ်ဘၣ်. လၢတၢ်န့ၣ်အဃိန့ၣ်ဒီး ဖုတၢ်ဃုသ့ၣ်ညါန့ၣ် ပာ်ဖျါထီၣ်န့ၢ်က့ၤဖိလံၤ ဒ်သိးခွဲးထူၣ်ဖျိထီၣ်က့ၤဖိလံၤအသူၣ်ကံၢ်သးလဲ, ဒီးမ့ၢ်သ့ၣ်ညါလီၤက့ၤသးလၢယမ့ၢ်ပှၤတကလုာ်ဒီး ဖုအတၢ်ပာ်ဖျါအံၤ မ့တမ့ၢ်ဒံးတၢ်လၢအလၢပှဲၤန့ၣ် မ်ပကဂုာ်ကျဲးစၢး ဒီးဃုထံၣ် ဒီးမၤလၢမၤပှဲၤန့ၢ်က့ၤခဲလၢာ်, ဒ်သိး ဘီမုၢ်ခဲလၢာ် ကသ့ၣ်ညါက့ၤပှၤကညီအထူအထံးဒီး ကပာ်ဂၢၢ်ပာ်ကျၢၤက့ၤပှၤကညီလၢမ့ၢ်ပှၤတကလုာ်လီၤတံၢ်လီၤဆဲး, ဒီးခဲကီးလၢ ယမ့ၢ်ဆဲးတဲဆူမဲာ်ညါန့ၣ် မ့မ့ၢ်ဖုဂ့ၢ်ဒီး ဖုပာ်တုၤဖဲအံၤဒီး သုကနၣ်ဘၣ်ဖုန့ၣ် တမ့ၢ်ပှၤထူးပှၤတီၤ ပှၤဒိၣ်ကျိၣ်ဒိၣ်စ့ ပှၤသ့လံာ်သ့လဲၢ်ဘၣ်. မ့ၢ်ပှၤတူၢ်နၢ်ကၢ်နၢတဂၤလၢအတကျၢတခီလီၤ. ဘၣ်ဆၣ်န့ၣ် မ့ၢ်ပှၤကညီအဃိန့ၣ် သးတၢ်အဲၣ်ပှၤကညီအက့ၢ်ကၠီန့ၣ် အိၣ်လၢသးပူၤ, ဘၣ်ဆၣ်ဒီး ပဆိကမိၣ်လၢပှၤအါဂၤဒီးတသ့ၣ်ညါတၢ်တထံၣ်ပသး, တထံၣ်ပသးဒီးဆိကမိၣ်လၢဖုတဂၤဒီး တလိၣ်လၢနၤဘၣ်. အတမ့ၢ်ပှၤကူၣ်ဘၣ်ကူၣ်သ့န့ၣ် ဘျီတခီၣ်န့ၣ် ပှၤကူၣ်ဘၣ်ကူၣ်သ့န့ၣ် အဆိကမိၣ်ဆံးလီၤပှၤလီၤမး. တဲဝဲဒၣ်လၢထွံၣ်ဖိန့ၣ် ဃ့ၢ်ဟီၣ်ခိၣ်တခုၣ်ဘၣ်န့ၣ် ပနၢ်ဟူဘၣ်ပှၤတနီၤတဲဝဲခိၣ်နၢ်တနီၤဒၣ်လဲာ်တဲဝဲ, တၢ်ဒ်န့ၣ်ပနၢ်ဟူဘၣ်အဃိန့ၣ်ဒီး မ့ၢ်ပာ်ပှၤလၢထွံၣ်ဖိတဒုလၢဃ့ၢ်ဟီၣ်ခိၣ်တခုၣ်ဒီး ပတပာ်တံၢ်ပာ်ကမၣ်ဃီဘၣ်. ဒီးမ့ၢ်ပာ်လုၢ်ပာ်ပှ့ၤလၢပှၤတဂၤအံၤမ့ၢ်တကျိၤတကျါနာ်က့ဒီး ဃုသ့ၣ်ညါတၢ်ခါအံၤလီၤဆိကမိၣ် ဒီးပာ်သူၣ်ပာ်သးတသ့ကလီၤ. အဃိန့ၣ်ဒီးပဆၢဂ့ၤဆၢဝါပှၤကိးဂၤဒဲး ဆူမဲာ်ညါန့ၣ် ဖုကတဲန့ၢ်ဒံးသုလၢဘၣ်ဃးလၢ ကီၢ်လါဒီးကီၢ်သူလ့ၤအဂ့ၢ် ဆူမဲာ်ညါကအိၣ်ဒံးဝဲမး, ဒီးပှၤကညီအစီၤပၤဆိကတၢၢ်တဂၤအဂ့ၢ်, ဒီးလံာ်နံၣ်လံာ်လါလၢဟးထီၣ်ဆိကတၢၢ်တဘ့ၣ်အဂ့ၢ်, ဒီးပှၤလၢအဒုးအိၣ်ထီၣ်ခိၣ်ပူၤကံၣ်စ့ဘ့တိၢ်ဂီၤအဂ့ၢ်, ဒီးပှၤလၢအကၤတၢ်ဆိကတၢၢ်တဂၤအဂ့ၢ်, ဖုကတဲပၠးက့ၤသုခဲကီးအံၤဒ်နီၤ. တၢ်ဘျုးဒိၣ်မးန့ၣ်လီၤ. ဖုကတဲဘၣ်စဲးပှဲၤအံၤလီၤ. မ့ၢ်ဖုဂ့ၢ်ဖုကျိၤဒီး ဖုကတဲတ့ၢ်ပှဲၤလီၤ. ဆၢဒီးမဲာ်လၢပှၤ ဖိဒံဖိသၣ်သူၣ်ဘီၣ်သးစၢ်ခိၣ်နၢ်သူၣ်က့သးပှၢ်သရၣ်သမါခဲလၢာ် ပမ့ၢ်ပှၤလၢကနၣ်တၢ်ဒီးဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးဘၣ်တက့ၢ်မး. ကဲ ပစံးဘျုးဘၣ်က့ၤ ပဖုသီသံၣ် လၢဟ့ၣ်ပှၤတၢ်ဆၢကတီၢ်ဒီးတဲဖျါထီၣ်ဝဲဒၣ် ပပှၤကလုာ်ပှၤကညီ တၢ်န့ၢ်သါသ့ၣ်တဖၣ် တၢ်စံးပာ်သ့ၣ်တဖၣ် ဂ့ၢ်ကျိၤသ့ၣ်တဖၣ်အဃိ ပစံးဘျုးဘၣ်ဖုသီသံၣ်ဒိၣ်မး, ဒီးပစံးဘျုးဘၣ်က့ၤ ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးနီၢ်ဂၤဒဲးလၢဟဲနုာ်လီၤဒီးဟ့ၣ်ဂံၢ်ဘါဆီၣ်ထွဲ comment share မ့ၢ်ဂ့ၤ, ပစံးဘျုးဘၣ်သုဝဲကိးနီၢ်ဂၤဒဲး, ပအဲၣ်ဒိးတဲလၢသုဝဲကိးနီၢ်ဂၤဒဲး သုမ့ၢ်ပှၤလုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီးပကထံၣ်လိာ်က့ၤသးလၢခံကတၢၢ်လၢပကီၢ်သူလ့ၤ နီၣ်တယၢ်တဘ့ၣ်ဃီအဖီလာ် ပှဲၤဒီးတၢ်သူၣ်ခုသးခုန့ၣ်မ့ၢ် အဝဲတၢ်ဆၢဂ့ၤလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.